ဒီပုၢ်ဝဲၢ်သ့ၣ်နီၤ တၢ်ကစီၣ်တခါယဖးဝဲ ယဘူးခိၣ်နူာ်ဘူးကဘံဘူးခီ အခီပညီ တၢ်ပိာ်မုၣ်တဂၤန့ၣ် တုၤလၢတဲအါလိာ်သးတဘျီဃီန့ၣ် တဲဝဲတၢ်က့ၤဟံးန့ၢ်ဝဲ ဒီတဘ့ၣ်လၢတၢ်တ့အီၣ်တၢ်လီန့ၣ်ဒီး တၢ်ဟဲဃီၤ ဒီးတၢ်ဆဲး ဆဲးကဒံဆဲးကဒါဒီး ကဲထီၣ်က့ၤလၢဆဲးလီၤကဒါအကစၢ်ခီၣ်ခီ, တၢ်ဝဲဒၣ်အံၤ အဝဲပၢၤကီၢ်ဃုသ့ၣ်ညါဝဲဘၣ်လီၤ. အခီၣ်ထံးန့ၣ် ဟဲထီၣ်ဒီးကဆဲးဝဲဒၣ်တၢ်ပိာ်ခွါတဂၤန့ၣ် သနာ်က့မၤလဲၤမၤက့ၤဘၣ်ကဒါက့ၤလၢအကစၢ်ကံၣ်ဒုၣ်နီၤ လၢတၢ်ကစီၣ်ခီကွဲးလီၤဝဲဒၣ်တၢ်ကစၢ်ဆဲးလီၤကဒါလၢအခီၣ်ကံၣ်ဒုၣ်ခီဒုးဘၣ်ဒီးတမ့ၢ်ဘၣ်, ကဘၣ်တၢ်ဂုာ်လိာ်သးဃဲၤဒီး ပိာ်ခွါခီဒုးတၢ်အဂ့ၢ်ကနၢၤတစဲးအကလဲၤသးကါန့ၣ်, ပကကွၢ်ကွၢ်လၢတၢ်ကစီၣ်ကွဲးဝဲဒၣ်လၢ အလီၤတံၢ်လီၤဆဲးတထံၣ်နီၤ. ဖဲတဲဝဲဒၣ် 5 နၣ်ရံၣ်မုၢ်ဂီၤခီ 16 သီဖဲမုၢ်ဂီၤအံၤလီၤသနီၤ, ကၠီၤဃဲၤဘၣ်လၢမံမုၢ်ပူၣ်အံၤ, ပၢၤကီၢ်ခိၣ်တဂၤအမံၤလၢ ပျဲၣ်ဖၣ်ကဲၣ်နီၤ အဝဲမ့ၢ်ပှၤဘၣ်မူဘၣ်ဒါဖဲ พระนครศรีอยุธยา ဖဲအယူထယါတၢ်လီၢ်န့ၣ် အကီၢ်ရ့ၣ်န့ၣ်နီၤ, အဝဲန့ၣ်ပှၤတၢၣ်အီၤတဲဝဲဒၣ်ပှၤမၤဒၢၣ်လိာ်သး အိၣ်ခံဂၤဒီးသံဝဲဒၣ်လၢဟံၣ်တဖျၢၣ်န့ၣ်အပူၤနီၤ, တၢ်လီၢ်န့ၣ် အအိၣ်ဝဲဒၣ်လၢ ตำบลป้อม อำเภอพระนครศรีอยุธยา ဒီး จังหวัดพระนครศรี ယဲလီၤနီၤ. ဒီးအဝဲကွဲထီၣ်ဝဲဒီးပၢၤကီၢ်ဒီးလဲၤဝဲ ပၣ်ဃုာ်စ့ၢ်ကီးဒီးကသံၣ်သရၣ်နီၤ, တၢ်လီၢ်အဝဲန့ၣ်, ဒီး ထီၣ်လါယ့သ့ၣ်တဖၣ်န့ၣ် ပတဲဒ်လဲၣ် လဲၤနုာ်ဃီၤဒီး ထံၣ်ဝဲဒၣ် ที่สมาคมอยุธยารวมใจနီၤ အဝဲန့ၣ် တၢ်ပတဲမး ထံၣ် သဝီသ့ၣ်တဖၣ် အကွဲးသ့ၣ်တဖၣ်လၢဘၣ်တၢ်ယုၢ်အမံၤ, ဒီးလၢလဲၤနုာ်ဃီၤလၢဒၢးပူၤဒီး ထံၣ်ဝဲဒၣ်ဒီးသူၣ်ထီၣ်သးခံဖျၢၣ်အိၣ်ဘူးဘူး တ့ဝဲဘူးလိာ်သးလီၤနီၤ, ဒီးလၢတၢ်ကရၢတဖျၢၣ်ဃီလီၤ. ဖဲလၢဟံၣ်မဲာ်ညါန့ၣ်နီၤ ထံၣ်ဝဲဒၣ် ပှၤတဂၤ မံနီၤဒီးအသးသမူတအိၣ်လၢၤဘၣ်နီၤ, အမံၤဝဲဒၣ်လၢ นางสาววรรณวิมล အဝဲပိာ်မုၣ်နီၤ, တပာ်ဖျါဝဲဒၣ်အလါစန့ဘၣ်, အနံၣ်အိၣ်ဝဲဒၣ် 33 နံၣ်နီၤ, ဃုကွၢ်လၢ အတၢ်ဘၣ်ထံးဘၣ်ဒိလၢအက့ၢ်အဂီၤန့ၣ် အကံၣ်ဒုၣ်လူခိၣ်လၢအထွဲတကပၤန့ၣ် အဝဲဒၣ်ဘၣ်ဆဲးဝဲဒၣ်ဒီးဒီ တဲဝဲဒၣ်နီၤ, ဒီးအသွံၣ်န့ၣ်လီၤဝဲဒၣ်အါအါဂီၢ်ဂီၢ်ပှဲၤဒီးမဲာ်ညါန့ၣ် ဒီး လဲၤနုာ်ဃီၤကွၢ်ကဒီးလၢလီၢ်မံ တတီၤဒီးလၢအလီၢ်မံန့ၣ် ထံၣ်ဝဲဒၣ်ဃဲၣ်တဘ့ၣ် ကအိၣ်ဝဲဒၣ်အ centimeter 20 ဒုး ပှၤကနီၣ်နီၣ်အံၤညါနီၤ, ဒီးကဖးထီညါ တၢ် 20 န့ၣ်ဒုး လၢလီၤတဲာ်ဝဲဖဲန့ၣ်နီၤ ဖဲလီၢ်မံကပၤန့ၣ် ပၢၤကီၢ်ဒီးပာ်ဂ့ၤဃာ်ဝဲဒၣ်န့ၣ်လီၤ. တဲဝဲဒၣ် ဒီးသမံသမိးကွၢ်ဝဲအတၢ်ပိာ်ခွါတဂၤန့ၣ်လီၤ. တဲဝဲဒၣ်နီၤ အမံၤဝဲဒၣ်လၢ ရၢၡဖိနီၤ အနံၣ် 29 နံၣ်, မ့မ့ၢ်ပိာ်မုၣ်န့ၣ် 33 နံၣ် ဒီးတဲဝဲဒၣ် သးဝဲဒၣ်န့ၣ် သးဟးထီၣ်ပှ့ၤအီၣ်တၢ်နီၤ, သးရ့လိာ်ဝဲသးသးဒီး သးတၢ်ပိာ်မုၣ်တဂၤန့ၢ်ဝဲဒၣ်ခံလါဒ်လီၤနီၤ, တၢ်ဆၢကတီၢ် ဖဲ 2 နၣ်ရံၣ်မုၢ်ဂီၤခီနီၤ, ပကတဲမးတကွၢ်မုာ်လံနီၤ, တယၢၢ်ဝဲဖဲအဃ့ကဝီၤဖဲန့ၣ်, ဒီး သးတၢ်အဲၣ်တီန့ၣ် နီၤထီၣ်ဝဲဒၣ် มอเตอร์ไซค์ လဲၤပှ့ၤဝဲတၢ်နီၤ, တဲဝဲ แฟนของตัวขี่รถจักรยานยนต์ออกไปซื้อของที่ร้านสะดวกซื้อ ဒီး 7-Eleven ဒ်န့ၣ်နီၤ, ဒီးဟဲက့ၤတုၤဒီး သံကွၢ်ဝဲဒၣ် နလဲၤဖဲလဲၣ် အဃိသတးန့ၣ် တၢ်သံကွၢ်ဒ်န့ၣ်တဖျၢၣ်န့ၣ် ဒုးကဲထီၣ်ဝဲတၢ်တဲအါတဲစှၤလိာ်သးလၢဘၣ်မတၤဒုးလၢတနာ်အီၣ်လိာ်သး တနာ်အီၣ်ယသးလဲၣ်နီၤ. ဂီၤလၢအဂ့ၤ တဂီၤညါကဒီးနီၤ အဝဲဒၣ်န့ၣ် မုၢ်ဃုနံၤတနံၤညါအံၤ ဒီပုၢ်ဝဲၢ်ကညီဖိခဲလၢာ်ခဲဆ့ ခိၣ်နၢ်သရၣ်သမါ မိၢ်ပၢ်ဖံဖု တံၤသကိး ဒီးဖိဒိၣ်ကၢ်လံၤသ့ၣ်တဖၣ်နီၤ, တၢ်တနံၤညါလါထီၣ် 16 သီ, ဒီးယထံၣ်န့ၢ်တၢ်ကစီၣ်တခါလၢ ข่าวสดออนไลน์ နီၤ ကွဲးလီၤဝဲဒၣ်ဖဲ 16 သီ တဂီၤညါအံၤနီၤ, တၢ်ဆၢကတီၢ် 8 နၣ်ရံၣ်ဖဲပူၤကွံာ် ဘၣ်ဃးဝဲဒၣ်လၢတၢ်အဲၣ်အစုၣ်အပျၢ်နီၤ, ဒီပုၢ်ဝဲၢ်ကနၣ်ပၠးကွၢ်, တၢ်လၢတၢ်အဲၣ်အစုၣ်တခါန့ၣ် တၢ်ကဲထီၣ်သးသ့ကိးမံၤလီၤ. ဘၣ်မတၤဒ်လဲၣ် ဖိတအိၣ်နီတဂၤဘၣ်ဆၣ်သနာ်က့ တၢ်အဲၣ်အစုၣ်ဂဲၤပျုၢ်သ့, အိၣ်ဒီးဖိသနာ်က့ ထီၣ်ပှၢ်လံအိၣ်ဒီးဖိသနာ်က့သ့, ပှၤကိးနၤလၢတၢ်ဖံးတၢ်ဖုသနာ်က့, တၢ်အဲၣ်တၢ်ကွံန့ၣ် အစုၣ်န့ၣ် အမ့ၢ်မိၣ်သးထိၣ်ဂဲၤထီၣ်သးန့ၣ် အမၤဝဲသ့နီၤ. တၢ်ကစီၣ်တခါအံၤ အခိၣ်တီပာ်လီၤဝဲကွဲးဝဲဒၣ်ဒ်အံၤ တဲဝဲဒၣ် ပှၤဒီးတၢ်အဲၣ်ဒိးခံဂၤ ပကတဲမးအဲၣ်လိာ်သးမး ပကတဲမးလၢနီၢ်ဒီမါဝၤန့ၣ်လီၤနီၤ. တၢ်အိၣ်ဃုာ်တပူၤဃီဒီး ပှၤနီၢ်ဒီမါဝၤခံဂၤ တဲဝဲဒၣ် အ့ၣ်လိာ်အသး ဆူၣ်ဆူၣ်ကိၤကိၤ, မ့မ့ၢ်လၢပိာ်မုၣ်တဂၤန့ၣ် ထုးထီၣ်ဝဲ ဒီတဘ့ၣ်နီၤ, ဒီလၢပှၤသွဲၣ်တၢ်သူၣ်တၢ်သၣ်န့ၣ် အ့ၣ်ဂ့ၤမး တဲဝဲ ဒီတဘ့ၣ်န့ၣ်ဒီး ပာ်ဆဲးဝဲတၢ်ပိာ်ခွါတဂၤန့ၣ် အကံၣ်ဒုၣ်လူခိၣ်အံၤ မၤစၢၤက့ၤအသးသမူတချုးလၢၤဘၣ် တဲဝဲဒၣ်. ဒီးမ့ၢ်တဲလၢဟုးတၢဟုးဖၢကပၤဒီး တဲသ့တမံၤ ဂုာ်ဃံကဆူး အဝဲကံၣ်ဒုၣ်လူခိၣ်လၢအမဲာ်ညါတကပၤအံၤ မၤစၢၤက့ၤအသးသမူတချုးလၢၤဘၣ်ဒီး အဝဲသံဝဲဒၣ်န့ၣ်လီၤ. ပကလဲၤကွၢ်ဝဲလၢတၢ်ကစီၣ်တဲဝဲဒၣ်အဂ့ၢ်အကျိၤ ကွဲးဝဲကလဲၣ် မ့ၢ်လၢမတၤဒုအဃိလဲၣ်န့ၣ်နီၤ. တဲဝဲဒၣ်လၢတၢ်အ့ၣ်လိာ်သး အသကိးညါပူၤန့ၣ် တၢ်တဲအါတဲစှၤလိာ်သးအသကိးအပူၤန့ၣ် တၢ်ကစီၣ်ကွဲးလီၤဝဲဒၣ် တနာ်န့ၢ်ယသးဘၣ် တဲဝဲဒၣ်နီၤ. ပှၤဒီမါဝၤခံဂၤအ့ၣ်လိာ်သးဒီး သီၣ်တထုးလီၤကျိၤ ပှၤအိၣ်ဖံးတၢ်ခိၣ်တၢ်ဃၢၤန့ၣ် နၢ်ဟူဝဲ, ဒီးမ့မ့ၢ်အမါတဂၤန့ၣ် 33 နံၣ် တဲဝဲဒၣ် ထုးထီၣ်ဝဲဃဲၤသွဲၣ်တၢ်သူၣ်တၢ်သၣ်တဘ့ၣ်ဒီး ဆဲးဃီၤဝဲဒၣ် အကံၣ်ဒုၣ်လၢတၢ်မဲာ်ညါတကပၤန့ၣ်နီၤ. ဒီး ခီဖျိတၢ်တခါအံၤန့ၣ် ယတယာ်ဘၣ်ဘၣ်လၢၤ ယကဖးဝဲလၢတၢ်ကစီၣ်တၢ်ဝံၤနီၤ တဲဝဲဒၣ် แฟนหนุ่มรีบอุ้มขอความช่วยเหลือแต่ไม่ทัน มีดตัดเส้นเลือดใหญ่เสียชีวิตสลด တဲဝဲဒၣ် ကၠီထီၣ်ဝဲဒီးဃ့ဝဲတၢ်မၤစၢၤလၢပှၤကါဃၢၤန့ၣ် ဘၣ်ဆၣ်သနာ်က့ တဲဝဲဒၣ်တချုးလၢၤဘၣ် ဒီတဘ့ၣ်န့ၣ် ဘၣ်ဝဲဒၣ်အသွံၣ်ကျိၤဖးဒိၣ်နီၤ အသွံၣ်ဟးထီၣ်အါတလၢဒီး အသးသမူဒီးဟးထီၣ်စ့ၢ်ကီး ခီဖျိသွံၣ်လီၤလၢာ်ဝဲဒၣ်န့ၣ်နီၤ. ဒီးရၣ်ၡဖိန့ၣ် တဲဝဲဒၣ် သးတၢ်အဲၣ်တီလၢအသံတဂၤန့ၣ် တဲဝဲဒၣ် အဝဲဒၣ်ယလဲၤထီၣ်ပှ့ၤအီၣ်တၢ်လၢတၢ်ချၢဘူးဘူးကွံာ်လံလီၤ. ဘၣ်မတၤဒ်လဲၣ် နတနာ်အီၣ်ယသးလဲၣ်. ဒီးတၢ်ဆၢကတီၢ်ဝဲန့ၣ်လီၤ တဲဝဲဒၣ်နီၤ အဝဲဒၣ်က့ၤဟံးန့ၢ်ဝဲဃဲၤတဘ့ၣ် ကၠီၤဖျါထီၣ်ဝဲ ဃဲၤတဘ့ၣ်န့ၣ်လၢပသွဲၣ်အီၣ်ညီနုၢ်တၢ်သူၣ်တၢ်သၣ်တၢ်ဒိးတၢ်လၣ်ပသွဲၣ်လီၤန့ၣ်နီၤ တဲဝဲဒၣ် แทงเข้าไปที่ขา ของผู้เสียชีวิต နီၤ ဒီး ဆဲးလီၤဝဲဒၣ် အကစၢ်ခီၣ်မး ခီဖျိဒ်န့ၣ်မး တဲဝဲဒၣ်ဖဲလၢ ဆဲးအခါန့ၣ် သးတထံၣ်ဘၣ် တဲဝဲဒၣ် ဒီးသးထံၣ်က့ၤလၢ တၢ်ကဲထီၣ်သးဝံၤန့ၣ် မ့ၢ်ဝဲဒၣ် သးတၢ်ပိာ်မုၣ်တဂၤအံၤ ကစၢ်ဆဲးလီၤအသးနၤဧၢ, အခီၣ်ထံးန့ၣ် တဲဝဲဒၣ် ကဖျါဒ်သိးကဆဲးသးဒီး မၤလဲၤမၤက့ၤကဲထီၣ်က့ၤလၢကစၢ်ဆဲးလီၤအသးနီၤ, လၢတၢ်ကန့ၣ်အဃိသတးန့ၣ် သးဂုာ်ကျဲးစၢးကၠီထီၣ်ဝဲအီၤ သးဃ့ဝဲဒၣ်တၢ်မၤစၢၤ လၢပှၤအိၣ်လၢခိၣ်ဃၢၤဒီးသးဆဲးဖိအိၣ်ဝဲဒၣ်နီၤ, အဃိန့ၣ် သးကၠီထီၣ်ဟးထီၣ်လၢဒီး အမဲာ်ညါ ဒ်သိးလၢ ကမၢပှၤဟဲမၤစၢၤသး ကိးန့ၢ်သးကါလၢတၢ်ဆါဟံၣ်နီၤ, ဘၣ်ဆၣ်သနာ်က့ တဲဝဲဒၣ်တချုးလၢၤဘၣ်နၤဧၢ ဒီးလၢတချုးတၢ်ကဲထီၣ်သးအံၤဘၣ်ဒံးဘၣ်န့ၣ်နီၤ, ဘၣ်တဲအါလိာ်သးန့ၣ် တၢ်အိၣ်တဘျုးဘျီလံ တဲဝဲဒၣ်နီၤ. လီၤဆီဒၣ်တၢ် သးတၢ်အဲၣ်တီမုၣ်တဂၤအံၤလီၤ. ပတဲမးလၢသးမါနီၤ, ဒီမါဝၤဒီးတၢ်ယိၤမ့ၢ်တၢ်အိၣ်ဃုာ်ဆိးဃုာ်လိာ်သး, အါတက့ၢ်န့ၣ် မ့ၢ်သးထီၣ်သးန့ၣ် တၢ်ကမၤဒၢၣ်မၤဆါလီၤ. အနီၢ်ကစၢ်ဒၣ်ဝဲအသးနီၤ, တဲဝဲဒၣ်နီၤ, ทำร้ายตนเอง และมักจะทำร้ายตนเอง နီၤ. ก่อนหน้านี้ตนเคยมีปากเสียงกับผู้เสียชีวิต နီၤ, ผู้เสียชีวิต และมักจะทำร้ายตนเอง ကနၣ်ပၠးကွၢ်လၢ အဝဲတဲဝဲတကပၤဒီး ပှၤသံတဂၤန့ၣ်ဒုးတဲတသ့လၢၤ, ဆိကမိၣ်လၢကဂုာ်လိာ်သးဃဲဧါနီၤ, ကလဲၤသးယါန့ၣ်လီၤ. နဂုာ်လိာ်သး ယဂုာ်လိာ်သးဒီး တၢ်ပိာ်မုၣ်ဆဲးအီၤဒီး အဝဲကဘျံးကဒါဝဲစု မ့တမ့ၢ်ဘၣ် ကကူးကဒါဘၣ်က့ၤအခီၣ်ဧါ, မ့ၢ်က သးပှံၢ်ထီၣ်ကဆဲးညီဝဲတပှၢ်တၢၢ်ဒုး ပတဲတဘၣ်ဘၣ်, ဘၣ်ဆၣ်နာ်က့တဲဝဲဒၣ်လၢကစၢ်ဆဲးလီၤ ကစၢ်ခီၣ်ဒုးတၢ်တခါန့ၣ် ဒုးမ့ၢ်တုၤလဲၣ် တမ့ၢ်တုၤလဲၣ်နီၤ. ဒီးကွၢ်ကဒီးလၢအဘူးအတံၢ်နီၤ ပှၤသံအဘူးအတံၢ်ကဒီးတဲဝဲဒၣ် စံးဝဲဒၣ်ဒ်အံၤ အဒီ ပှၤသံအဘူးအတံၢ်တဂၤမ့ၢ်အဒီတခွါ ဒီးအီၤလီၤ တဲဝဲဒၣ်ဒ်အံၤနီၤ, အၢၣ်လီၤတူၢ်လီၤမါလၢ ပှၤလၢအသံတဂၤန့ၣ် အ background လၢအပူၤကွံာ်န့ၣ် အတၢ်ဘၣ်ဃးဘၣ်ထွဲဒီးကသံၣ်မူၤကသံၣ်ဘှီးဒီးစ့ၢ်နီၤ, အဝဲန့ၣ်ဘၣ်ဝဲတၢ်ကမၣ်လၢကဘၣ်နုာ်လီၤဝဲလၢထီပူၤတဘျီလံနီၤ, ဒီး သးတထံၣ်လိာ်သးဒီးအီၤဘၣ်အံၤဖးယံာ်လံနီၤ တဲဝဲဒၣ်နီၤ, ဒီးလၢပှၤဆဲးအိၣ်သး တဲဘၣ်သးလၢနတခွါမုၣ်န့ၣ် သံလံ, အဃိသတးန့ၣ် သးဟဲကွၢ်ဝဲဒၣ်န့ၣ်လၢအတခွါတကပၤနီၤ. ဒီးမ့မ့ၢ်လၢတၢ်စးထီၣ်ခီၣ်ထံးသီသီအခါန့ၣ် တဲဝဲဒၣ်ပၢၤကီၢ်သ့ၣ်တဖၣ်န့ၣ် မၤကွၢ်ဝဲဒၣ် တၢ်ကဲထီၣ်သးအိၣ် တၢ်အိၣ်တၢ်ဆိးလီၤ ပှၤသ့ၣ်ညါမ့ၢ် ပၢၤကီၢ်ဒီးကသံၣ်သရၣ်သ့ၣ်တဖၣ်န့ၣ် စုဖဲလဲၣ်တခီလဲၣ် ဖီၣ်ဃဲၤဒ်လဲၣ် ဆဲးဒ်လဲၣ် အပိၢ်ဒ်လဲၣ် ကြၢး ကြၢးအတကြၢးအခီပညီ ဘၣ်တဘၣ်ကမ့ၢ်တၢ်ပလဲၤပူၤ လၢပှၤပိာ်ခွါတဂၤန့ၣ် ပတဲတဘၣ်ဘၣ်, အခီၣ်ထံးဒီးတဲဝဲကဟဲဆဲးသးဒီး တၢ်တကွၢ်ဟုၣ်ဒီး မ့ၢ်ကၠိမကၤတၢ်ဆဲးလီၤလၢအကစၢ်ခီၣ် တဲဝဲဒ်န့ၣ်နီၤ. ဒီးတဲဝဲဒၣ်မၤကွၢ်ဝဲဒၣ် ဖဲအခီၣ်ထံးခီၣ်ဘိဒုး တဲဝဲဒၣ်အခီၣ်ဝဲန့ၣ်ဒုး ဘၣ်ဝဲဒၣ်ဒီးဃဲၤအ့ၣ်အ့ၣ်တဘ့ၣ်န့ၣ်လီၤ. လၢအဆွဲတကပၤ လဲၤဘၣ်သီၣ်တဲာ်ဝဲဒၣ်အထူၣ်မုၢ်ကျၢ အသွံၣ်မုၢ်ကျၢကျိၤတဘိန့ၣ်နီၤ, အဃိန့ၣ် သွံၣ်ဟးထီၣ်အါတလၢအဃိသတးန့ၣ် အဝဲ အတူၢ်ဝဲတကဲလၢၤဘၣ် အသးသမူဒီး ဘၣ်ဟးထီၣ်ဝဲလီၤ. ခီဖျိမဲာ်ခံးသူသးပ့ၤနီၣ်သး မ့မ့ၢ်ကန့ၣ်ဝံၤတဘျီဃီဃီန့ၣ်နီၤ အကၠိၣ်ဒုးတဘၣ်တၢ် တၢ်ပိာ်မုၣ်တဂၤအကၠိၣ်န့ၣ် တဘၣ်တၢ်မၤအီၤနီတမံၤဒံးဘၣ်နီၤ. အဃိသတးန့ၣ် ပၢၤကီၢ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်နီၤ, ဒီးအိၣ်ဒီးတၢ်ကရၢကရိဖံးန့ၣ်တခါနီၤ တဲဝဲဒၣ် เจ้าหน้าที่ ပှၤလၢအအိၣ်တၢ်လီၢ်ဖဲန့ၣ် สมาคมอยุธยารวมใจ နီၤ ကၠီထီၣ်ဝဲဒၣ် မၢကၠီထီၣ်ဝဲဒၣ်ပှၤပိာ်မုၣ်တဂၤန့ၣ် အကၠိၣ်နီၤ, ခီဖျိဆှၢပှၤပိာ်မုၣ်တဂၤကၠိၣ်န့ၣ် ဒီးလဲၤမၤကွၢ်လၢတၢ်ဆါဟံၣ် ဒီးလၢတၢ်လီၢ်တၢ်ကျဲလၢပှၤမၤကွၢ်တၢ်ကိးဝဲ นิติวิทยาศาสตร์ နီၤ, တၢ်လီၢ် กระทรวงยุติธรรม ခီဖျိတၢ်ထ့သိးတုၤသိးအလီၢ်ဒီးတၢ်မၤကွၢ်တၢ်မ့ၢ်တၢ်တီအလီၢ် လၢ ปทุมธานี နီၤ, ปทุมธานี န့ၣ် အအိၣ်ဘူးလိာ်သးက့လီၤ, ဘၣ်လဲၤနုာ်လီၤကဒါဆူဘီကီးအဝ့ၢ်ပူၤတကပၤန့ၣ်နီၤ, တတုၤတဝၢ်ဘၣ်. ဒီးဒ်သိးလၢကမၤကွၢ်ဝဲလီၤတံၢ်လီၤဆဲးတဘျီဒီး ပှၤတဂၤအံၤမ့ၢ်အသံလၢအကစၢ်မၤသံလီၤသးလိၤလိၤဧါ လၢအကိးညါပူၤန့ၣ် အိၣ်ဒီးတၢ်စူၢ်တၢ်ပျၢ်တမံၤမံၤဧါ, ဒီးကြၢးယၤပှၤတဒူၣ်န့ၣ် မၤကွၢ်ဝဲသ့တၢ်ပူၤလီၢ်န့ၣ် မ့မ့ၢ်လၢဂုာ်လိာ်သး ဒီးအပူၤလီၢ်ကအိၣ်ဝဲတမျိုး မၤကွၢ်ခဲခဲဆ့လၢအလိၤအယီၢ်အစုဒ့ကီးဘၣ်တၢ်ဖီၣ်ဃာ်အီၤက့ဧါန့ၣ်မး. အဃိန့ၣ် ကွဲထီၣ်ဝဲစ့ၢ်ကီးဒီး အတၢ်အဲၣ်တီလၢ รัชพล တဂၤန့ၣ် ဒီးပှၤလၢအအိၣ်လၢဒၢးပူၤန့ၣ် မ့ၢ်ဝဲဒၣ်ဖိသၣ်န့ၣ်လီၤနီၤ. တဲဝဲဒၣ် ဒီးအတံၤသကိးလၢအိၣ်ဘူးအိၣ်တံၢ်သ့ၣ်တဖၣ် ဒၢးခိၣ်ဒၢးဃၢၤန့ၣ် ဒ်သိးလၢကလဲၤကဲပှၤအုၣ်သး လၢတၢ်ဃုသ့ၣ်ညါလီၤတံၢ်လီၤဆဲးဝဲတဘျီအံၤ မ့ၢ်အသံဝဲဒၣ်လၢအကစၢ်ဆဲးလီၤအခီၣ်နီၢ်ကီၢ်ကၢ် မ့တမ့ၢ်ဘၣ်န့ၣ် ပှၤဆဲးအီၤဝံၤမး အကၠီထီၣ်ဃဲဒီး ပှၤဖီၣ်န့ၢ်ကဒါဃဲဒီး ပှၤဆဲးဝဲဒၣ်အကံၣ်ဒုၣ်တခီဧါ. အဃိသတးန့ၣ် တၢ်မၤကွၢ်န့ၣ် ကဖျါထီၣ်ဝဲဒၣ် လီၤတံၢ်လီၤဆဲး ဒီးပၢၤကီၢ်န့ၣ် တယာ်ပၠးကွၢ်ဝဲဒၣ်နီၤ, ကရိးပၠးကွၢ်ဝဲ တုၤမ့ၢ်ပှၤလဲၤ သမံသမိးဝဲဒၣ် အတၢ်အဲၣ်တီခွါမံၤလၢ รัชพล တဂၤန့ၣ် တၢ်ဆၢကတီၢ်ယံာ်ယံာ်ထၢထၢဒီး ဘၣ်သ့ၣ်သ့ၣ် အဝဲမ့မ့ၢ်ပှၤလၢအမၤကမၣ်တၢ်ဒီး ဝဲကအၢၣ် အသးကဆီတလဲဒီး ကအၢၣ်လီၤဘၣ်ဖုးဝဲခီဖျိလၢ အမါအသးသမူဟးထီၣ်နီၤ. အမ့ၢ်ကထံၣ်လီၤက့ၤအတၢ်ဂံၢ်ဆံးဘါစၢ်ဒီး ကအၢၣ်လီၤက့ၤညီဝဲအုယါလီၤ. တလိၣ်သံကွၢ်ယံာ်ယံာ်လၢၤတဂ့ၤ. ဟ့ၣ်တၢ်ဒိကန့ၣ်နီၤ. မ့မ့ၢ်ဘၣ်ဖုးတၢ်ပိာ်မုၣ်တဂၤဆဲးလီၤ တပှၢ်တၢၢ်အကစၢ်ကံၣ်ဒုၣ်ဒီးဘၣ်ဝဲအထူၣ်ကျိၤန့ၣ် အဝဲန့ၣ်ပှၤဃုဝဲဒၣ် အတၢ်ဒိးသန့ၤထီၣ်သး အတၢ်ဒၢးက့ၣ်ဒၢးကူမ့ၢ်တဘၣ်နီတမံၤဘၣ်ဒီး တၢ်ပိာ်ခွါတဂၤအံၤ အတၢ်ကမၣ်တအိၣ်ဘၣ်မး. အခီပညီတၢ်ကမၣ်တအိၣ်ဘၣ် အိၣ်အ့ၣ်လိာ်ကျါလိာ်ဒီးတၢ်ပိာ်မုၣ်တဂၤ ကစၢ်မၤလီၤအသးဒ်န့ၣ်နီၤ. ဘၣ်ဆၣ်သနာ်က့ တၢ်နာ်န့ၢ်ထဲလဲၣ်ထဲလဲၣ်ခါန့ၣ် အပုၢ်အဝဲၢ်အဘူးအတံၢ်ခီဒုး တဟဲပာ်ဖျါထီၣ်ဒံးဘၣ်, ကအိၣ်ခိးဝဲဒၣ်လၢ တၢ်သမံသမိးလီၤတံၢ်နီၤ. ဘၣ်မနုၤလဲၣ် ပှၤသမံသမိးတၢ်ဒ်အံၤတအူးန့ၣ် မၤဝဲယံာ်ယံာ်ထၢထၢ သိဝဲတၢ်ဆၢကတီၢ်ယံာ်ထၢထၢ ဒုးဝဲဒၣ်ပှၤတဂၤ ဟ့ၣ်ဒါဒိနီၤ, အိၣ်တဂၤလီၤ အိၣ်ဝဲခိးကွၢ်ဝဲဒၣ်လၢ camera ပူၤနီၤ လၢ CCTV န့ၣ်, အမၤမနုၤလဲၣ် အတၢ်ဟူးတၢ်ဂဲၤမတၤလဲၣ် ပှၤတဒူၣ်န့ၣ် မၤလိဘၣ်ဝဲဒၣ်ကွၢ်ဝဲဒၣ်သ့ ဖဲအကတိၤတၢ်ခါန့ၣ် အဝဲအဲၣ်ဒိးမၤဘၢတၢ်ကမၣ်ကန့ၣ် အစု အခီၣ်အတၢ်ပာ်သး ဃၣ်သးဒံးဒါ အမဲာ်သၣ်နါဒ့ အဝဲဒၣ်န့ၣ် အဖျါထီၣ်ဝဲဒၣ်သ့နီၤ. အဃိသတးန့ၣ် တၢ်ဂ့ၢ်ကၢအံၤဒီးကဲထီၣ်သး အါဒိၣ်မးစ့ၢ်ကီးလၢနီၢ်ဒီမါဝၤ ဒီးတၢ်အဲၣ်တီအံၤမးန့ၣ် ခံလါလီၤ. ခံလါလီၤန့ၣ် ပတဲဒ်လဲၣ်, တနၢ်အီၣ်လီၤသးဘၣ်. ပမ့ၢ်ကွၢ်လၢတၢ်ကစီၣ်ကွဲးဝဲဒၣ် အဝဲကစၢ်ဟးထီၣ်ပှ့ၤအီၣ်တၢ် ဒီးအတဲဝဲတၢ်ပိာ်ခွါန့ၣ် ဘၣ်မတၤဒ်လဲၣ်လၢ နတနၢ်န့ၢ်ယသးဘၣ်လဲၣ်နီၤ. တၢ်ပိာ်ခွါဃီဒီးကတဲအီၤ မ့ၢ်နလဲၤဖဲလီၤ မုၢ်ခံးတၢ်နၤ နဒိးထီၣ်မၤစဲးကဲး ဒိးထီၣ်မၤကါ နလဲၤဟးထီၣ်မၤလၢတၢ်ချၢ မ့ၢ်နလဲၤထံၣ်ဒီးတၢ်ပိာ်ခွါတဂၤဂၤဧါ ဟ့ၣ်တၢ်အဒိဒ်န့ၣ် ကဘၣ်အိၣ်ထီၣ်ဒၣ်ဃီ တၢ်စံးတၢ်ကတိၤ, ဒီးအဝဲန့ၣ်သးအ့န့ၢ်ထီၣ် သးအ့န့ၢ်ထီၣ်ဒီး တၢ်ပိာ်ခွါတဂၤတဲဝဲဒၣ်လၢ တၢ်ကဆဲးသးဒီး မ့ၢ်ဝဲသ့အမၤလဲၤမၤက့ၤ တၢ်ပၢၢ်လီၤလၢအကစၢ်ကံၣ်ဒုလူခိၣ်, ဘၣ်ဆၣ်သနာ်က့နီၤ တၢ်မ့ၢ်တၢ်တီဒ်အံၤတကလုာ်န့ၣ် အဝဲပၢၤကီၢ်ကျၢၤသး ပၢၤကီၢ်ဃုသ့ၣ်ညါဝဲသ့ဂ့ၤမး တၢ်တဒူၣ်အံၤ တၢ်တဘၢဘၣ်. OK နီၤ, စံးဘျုးဒီပုၢ်ဝဲၢ်ကိးဒံကိးဂၤ, တဂီၤညါဟဲအိးထီၣ်ဆိတၢ်ကစီၣ်တခါဃီဘၣ်လၢ အဲၣ်လိာ်သးသးကဲလိာ်သးဒိၣ်တလၢတနၢ်န့ၢ်လိာ်သးဘၣ်ဒီး ခီပညီသးသမူဘၣ်ဟးထီၣ်ဝဲ, မ်သုတမ့ၢ်လၢနၤလၢပှၤ လၢ ဒီပုၢ်ဝဲၢ်ကညီဖိအသီၣ်အကျါတဂ့ၤနီၤ, ပတဲဒီးဝဲဒ်န့ၣ်နီၤ, တၢ်အဲၣ်ဒီး ကမ့ၢ်ကဘၣ်မ့ၢ်ဝဲတၢ်အဲၣ်လၢနၢ်န့ၢ်လိာ်သး, အဝဲဃီဒီး တၢ်အဲၣ်အဝဲတကပၤဒီး ကဘၣ်မ့ၢ်တၢ်အဲၣ်လၢတီ ဒီးပှၤလၢအအဲၣ်အီၤဒိၣ်တဂၤ, ဝဲဒၣ်န့ၣ်မ့ၢ် ပ ဆၢထံၣ်ယါန့ၣ်လီၤ. မ့ၢ်ကလုာ်ဖဲလဲၣ်တကလုာ်လဲၣ်န့ၣ် အတၢ်အဲၣ်န့ၣ် ကအိၣ်ဝဲလၢအတီ ဒီးအတတီ, ဘၣ်ဆၣ်သနာ်က့ တုၤလၢအိၣ်ဃုဆိဃုကါအံၤန့ၣ် ပနာ်မးလၢ အဝဲသ့ၣ်ကမ့ၢ်တၢ်အဲၣ်လၢအတီလီၤ. ဒီး စံးဘျုးဒီပုၢ်ဝဲၢ်ကိးဒံကိးဂၤလီၤ. ဟ့ၣ်ဂံၢ်ဘါယၤလၢတၢ်ကစီၣ်ဒီး တၢ်ပဲာ်ထံနီၤဖး, တဂီၤညါတၢ်ယကွၢ်လီၤတၢ်ကစီၣ်လၢတၢ်မၤသံမၤဝီလိာ်သးန့ၣ် ဘၣ်ဒိဘၣ်ထံးခးသံလိာ်သးန့ၣ် အိၣ်ဒီဒူၣ်, ဒီးယကွၢ်လၢဘၣ်ဃးလၢတၢ်အဲၣ်စုၣ်တခါ ယကနၣ် အဲၣ်ဒိးဟဲတဲပၠးကၢ်န့ၣ်လီၤနီၤ. နီၢ်ကီၢ်ကီၢ်ကၢ်ဃီန့ၣ် အဲၣ်ဒိးကတိၤဘၣ်ဃးလၢ ထံရူၢ်ကီၢ်သဲးအဂ့ၢ်အကျိၤ ဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးလၢ ထံဆၢကီၢ်ဆၢသ့ၣ်တဖၣ်နီၤ. နာ်က့ဒီးဒီပုၢ်ဝဲၢ်ကထံၣ်ဘၣ် တဘျီတမျိုး တဘျီတမျိုးနီၤ. စံးဘျုးသုအဒိၣ်အါလီၤနီၤ. ယွၤကဆိၣ်ဂ့ၤက့ၤဒီပုၢ်ဝဲၢ် ဒီးဟံၣ်ဖိဃီဖိ ကမၤပှဲၤက့ၤတၢ်လၢ ဒီပုၢ်ဝဲၢ်ကညီဖိဆိကမိၣ်တီၢ်ပာ်ခဲလၢာ်ခဲဆ့ တၢ်မုၢ်လၢ်တီၢ်ပာ်ကတုၤထီၣ်ထီၣ်ဘးဝဲလၢတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဒီးပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.